ကလၤတံ အဆၢဒိၣ် 6. ဒီပုၢ်ဝဲၢ်သ့ၣ်ဧၢ, ပှၤကညီတဂၤဂၤ မ့ၢ်ဘၣ်တၢ်ချုးန့ၢ်အီၤလၢတၢ်လီၤကမၣ်တမံၤမံၤဒီး, သုဝဲလၢအဘၣ်ဃးဒီး ကလၤတံ အဆၢဒိၣ် 6. ဒီပုၢ်ဝဲၢ်သ့ၣ်ဧၢ, ပှၤကညီတဂၤဂၤ မ့ၢ်ဘၣ်တၢ်ချုးန့ၢ်အီၤလၢတၢ်လီၤကမၣ်တမံၤမံၤဒီး, သုဝဲလၢအဘၣ်ဃးဒီးသးန့ၣ် ဝံၤဆၢထၢၣ်က့ၤအီၤ, အိၣ်ဒီးသူၣ်သူၣ်စူၤသးစူၤ, ဒီးကွၢ်လီၤနသးဒၣ်နဲ, ဒ်သိးနသုတဘၣ်တၢ်လ့ပစီတဂ့ၤန့ၣ်စ့ၢ်ကီးတက့ၢ်. ဝံလိာ်သုတၢ်ဝံတၢ်ဃၢသကိးသကိး, ဒီးမၤလၢထီၣ်ပှဲၤထီၣ်ခရံာ်အတၢ်သိၣ်တၢ်သီဒ်န့ၣ်အသိးတက့ၢ်. အဂ့ၢ်ဒ်အံၤ, ပှၤလၢအတမ့ၢ်ဘၣ်တၢ်နီတမံၤဘၣ်, မ့ၢ်ဆိကမိၣ်လၢအမ့ၢ်တၢ်ထဲအံၤထဲနုၤဒီး မ့ၢ်အလီလီၤအသးလီၤ. ဘၣ်ဆၣ်ဒီး မ်ပှၤပစီကွၢ်အတၢ်မၤဒၣ်ဝဲကိးဂၤဒဲးတက့ၢ်. တုၤနုၤတစု ကအိၣ်ဒီးတၢ်သးခုလၢအကစၢ်ဒၣ်ဝဲတဂၤဃီအဂ့ၢ်, ဒီးတမ့ၢ်ဘၣ်လၢပှၤဂၤအဂ့ၢ်ဘၣ်. အဂ့ၢ်ဒ်အံၤ, ပှၤဘၣ်ဝံအတၢ်ဝံဒၣ်ဝဲကိးဂၤဒဲးလီၤ. ဒီးပှၤလၢအဘၣ်တၢ်သိၣ်လိအီၤလၢတၢ်အကလုၢ်အကထါန့ၣ်, မ်အနီၢ်ဟ့ၣ်အတၢ်ဂ့ၤတဖၣ်ခဲလၢာ်ဒီးပှၤလၢအသိၣ်လိအီၤတဂၤန့ၣ်တက့ၢ်. သုတလီလီၤသုသးတဂ့ၤ. ယွၤတတူၢ်လိာ်ဘၣ်တၢ်တရီတပါဘၣ်. ကယဲၢ်တၢ်လၢပှၤကညီဖှံဝဲတမံၤမံၤန့ၣ် ကကူးအဝဲန့ၣ်စ့ၢ်ကီးလီၤ. အဂ့ၢ်ဒ်အံၤ, ပှၤလၢအဖှံတၢ်ဘၣ်ဃးဒီးအညၣ်ဒၣ်ဝဲန့ၣ် ကကူးတၢ်အုၣ်သံဘၣ်ဃးဒီးတၢ်ညၣ်န့ၣ်, ဒီးပှၤလၢအဖှံတၢ်ဘၣ်ဃးဒီးသးန့ၣ် ကကူးတၢ်မူလီၤထူလီၤယိာ်ဘၣ်ဃးဒီးသးန့ၣ်လီၤ. ပမၤတၢ်ဂ့ၤန့ၣ် မ်ပသုတလီၤဘှံးလီၤတီၤတဂ့ၤ. အဂ့ၢ်ဒ်အံၤ, ပမ့ၢ်တလီၤဘှံးဘၣ်ဒီး တုၤအမုၢ်အလါဘၣ်ဒီး ပကကူးတၢ်န့ၣ်လီၤ. မၤသးဒ်န့ၣ်ဒီး ဖဲပအိၣ်ဒီးအဆၢကတီၢ်န့ၣ်, မ်ပမၤဂ့ၤတၢ်လၢပှၤကညီကိးဂၤဒဲးတက့ၢ်. ဘၣ်ဆၣ်ဒီး အါတက့ၢ်လၢပှၤစူၢ်က့ၤနာ်က့ၤတၢ်အဟံၣ်လီၤ. ယကွဲးန့ၢ်သုလၢယစုဒၣ်ယဲ လၢလံာ်အဖျၢၣ်ဆံးဒိၣ်ဆံးဒိၣ်န့ၣ် ကွၢ်သုဝဲတက့ၢ်. ဖဲဒၣ်ပှၤလၢအဆၢန့ၢ်အလၤကပီၤလၢတၢ်ဖံးတၢ်ညၣ်အပူၤန့ၣ်, မ့ၢ်ထဲလၢအသုတဒိးဘၣ်တၢ်မၤအၢမၤသီလၢခရံာ်အထူၣ်စုညါအဃိတဂ့ၤဒီး, မၢဆူၣ်သုဒိးတၢ်ကူးတရံးလီၤ. အဂ့ၢ်ဒ်အံၤ, ပှၤလၢအဒိးတၢ်ကူးတရံးတဖၣ်န့ၣ် တတိာ်န့ၢ်ဘၣ်တၢ်သိၣ်တၢ်သီလၢအကစၢ်ဒၣ်ဝဲဘၣ်. မ့ၢ်ဒ်သိးအကပာ်အသးကဖၢလၢလၢသုဖံးသုညၣ်အဃိဒီး, မၢသုဒိးတၢ်ကူးတရံးလီၤ. မ့မ့ၢ်ယဲဒၣ်အံၤ, မ့တမ့ၢ်ဘၣ်လၢပကစၢ်ယ့ၣ်ၡူးခရံာ်အထူၣ်စုညါအပူၤဘၣ်ဒီး, မ်ယသုတပာ်ယသးကဖၢလၢလၢတၢ်နီတမံၤတဂ့ၤ. လၢအဝဲန့ၣ်အဃိ, ဟီၣ်ခိၣ်ဘၣ်တၢ်ပျၢ်ထီဝဲလၢထူၣ်စုညါအလိၤလၢယဂီၢ်, ဒီးယဘၣ်တၢ်ပျၢ်ထီယၤလၢထူၣ်စုညါအလိၤလၢဟီၣ်ခိၣ်အဂီၢ်လီၤ. အဂ့ၢ်ဒ်အံၤ, တၢ်လၢယ့ၣ်ၡူးခရံာ်အပူၤန့ၣ် ဒိးတၢ်ကူးတရံးမ့ၢ်ဂ့ၤ, တဒိးဘၣ်တၢ်ကူးတရံးမ့ၢ်ဂ့ၤ, တမ့ၢ်ဘၣ်တၢ်ဘၣ်. မ့မ့ၢ်တၢ်တ့သီန့ၣ်မ့ၢ်တၢ်လီၤ. ဖဲဒၣ်ပှၤလၢအလဲၤဝဲဒ်တၢ်ဘျၢအံၤအသိးတဖၣ်, မ်တၢ်ဃူတၢ်ဖိးဒီးတၢ်သးကညီၤကအိၣ်လၢအလိၤ, ဒီးလၢယွၤအအံၣ်စရ့လးအလိၤတက့ၢ်. တုၤအံၤဆူညါ, သုတမၤတံာ်တာ်ယၤနီတဂၤတဂ့ၤ. အဂ့ၢ်ဒ်အံၤ, ယစိာ်တၢ်အပူၤလီၢ်တဖၣ် ဘၣ်ဃးဒီးကစၢ်ယ့ၣ်ၡူးလၢယနီၢ်ခိအလိၤလီၤ. ပုၢ်သ့ၣ်ဝဲၢ်သ့ၣ်ဧၢ, ပကစၢ်ယ့ၣ်ၡူးခရံာ်အဘျုးအဖှိၣ်န့ၣ် မ်အအိၣ်ဒီးသုသူၣ်သုသးတက့ၢ်. အၤမ့ၣ်.